ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်မ့ၢ်သးဝဲဒၣ်ခံဂၤ, ပှၤတူၢ်ခိၣ်တဂၤန့ၣ် အဝဲတပာ်ဖျါအမံၤဘၣ်နီၤ, အအိၣ်ဝဲဒၣ်တၢ်လီၢ်န့ၣ်လၢ Rockford လၢ Illinois ကီၢ်အမဲရကၤ, ဆှၢဃီၤဝဲဒၣ်စ့ 48,010 ဒီးအစတၢ် 20, အစတၢ် 20 ဂၤန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 48,010, ဒီးစ့သ့ၣ်တဖၣ်အံၤန့ၣ် ပှၤလၢတပာ်ဖျါမံၤဘၣ် အခီပညီပှၤစ့ကစၢ်န့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲ ခဲအံၤထံကံ လၢကပှ့ၤဝဲဒၣ်တၢ်သူၣ်ထီၣ်တဖျၢၣ်န့ၣ် 33,000 ပီၢ်, အဝဲဟ့ၣ်လီၤက့ၤယၤ အစ့အိၣ်တ့ၢ်က့ၤ 1,050 န့ၣ် အဝဲဟ့ၣ်လီၤယၤ သိပှ့ၤချါပှ့ၤ ဒီးပှၤထုးစ့သ့ၣ်တဖၣ် လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Rockford, Illinois ကီၢ်အမဲရကၤ အတၢ်မၤစၢၤဆူ KTG န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤ အအံၤတဂၤအံၤန့ၣ် အဝဲဒၣ် အဆှၢဃီၤဝဲဒၣ်စ့ 48,061 ဘးဒီး 67 စတၢ်, 67 စတၢ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 48,061 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်တဂၤ တပာ်ဖျါအမံၤစ့ၢ်ကီးဘၣ်, အိၣ်ဝဲဒၣ်အဝံသးစူၤပှၤမၤစၢၤတၢ်န့ၣ်အိၣ်ခံဂၤ, ကဲဝဲဒၣ်ဒီပုၢ်ဝဲၢ်ခံဂၤလၢတပာ်ဖျါအမံၤဘၣ်, အိၣ်ဝဲ Saint Paul, Minnesota ကီၢ်အမဲရကၤနီၤ. အဝဲစ့သ့ၣ်တဖၣ်အံၤန့ၣ် မၢလီၤဃာ်ယၤဒ်အံၤ တဲဝဲဒၣ်မၢလဲၤဟ့ၣ်လီၤမၤစၢၤဝဲဒၣ် ဖးမိၢ်လိၣ်အဖံအဖု လၢကသူၣ်ထီၣ်ဘှီထီၣ်ဝဲဒၣ်အဟံၣ်အဃီအဂီၢ်န့ၣ် 43,061 ဘး, 43,061 ဘး, ဝံၤဘျီန့ၣ်ဒီး အိၣ်တ့ၢ်က့ၤယဲၢ်ပီၢ် အဝဲဟ့ၣ်လီၤယၤတၢ်လဲၤတၢ်က့ၤ သိပှ့ၤချါပှ့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢမၤစၢၤတၢ်ဒီပုၢ်ဝဲၢ်ခံဂၤ တပာ်ဖျါအမံၤဘၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်ခံဂၤ ဖဲမဟါတနံၤ အမံၤအသၣ်န့ၣ်လီၤ. ပာ်ဖျါထီၣ်ဒုးသ့ၣ်ညါက့ၤ ပှၤလၢ အဆှၢဃီၤတၢ်မၤစၢၤသ့ၣ်တဖၣ် ဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုးလီၤ.